ဖၣ်နီၤ. တနံၤညါအံၤန့ၣ်ဒီး ယဟဲတုၤဝဲဒၣ်တၢ်လီၢ်တတီၤအံၤ ပကိးဝဲဒၣ်ဒ်လဲၣ်သရၣ်မုၣ်, တကွံထူ border နီၤ. တၢ်တခါအံၤအိၣ်ဝဲဒၣ်လၢကညီကီၢ်တကပၤနီၤ, တမ့ၢ်လၢယိၤကီၢ်ကစၢၢ်ခိၣ်ကလိကျါတမ့ၢ်ဘၣ်နီၤ, ပဟဲတုၤဝဲဒၣ်လၢကညီကီၢ်နီၤ. တနံၤညါအံၤ ပှၤ border ဖိအိၣ်ပှဲၤဂၤလဲၣ်သရၣ်မုၣ်, 26 ဂၤနီၤ. အဃိသတးဒီးန့ၣ်နီၤ တနံၤညါအံၤန့ၣ်ဒီး ယဟဲကၠီးန့ၢ်ဝဲဒၣ် border ဖိသ့ၣ်တဖၣ်နီၤ အတၢ်အီၣ်တၢ်အီ အဃိသတးန့ၣ်ဒီး နီၢ်ကီၢ်န့ၣ် သရၣ်န့ၣ် အဝဲဒၣ်ပှၤလၢအကွၢ်ထွဲ border န့ၣ် ဃ့ထီၣ်ယၤတဘျုးသီညါလံနီၤ. ခီဖျိလၢ ပကတဲတ့ၢ်မးလၢတၢ်ဆိၣ်ဂ့ၤတဟဲနုာ်ဒံးဘၣ်အဃိသတးဒီးန့ၣ်ဒီး မၤတဘၣ်ဘၣ်နီၤ. တုၤမ့ၢ်လၢတၢ်ဆိၣ်ဂ့ၤဟဲတဘျီန့ၣ်ဒီး ယဲဒၣ်နာ်က့ ယကရီဆဲးကျိးသရၣ်မုၣ်ပှၤဘၣ်မူဘၣ်ဒါဖဲအံၤသ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤခီန့ၣ်ဒီး ယဟဲပှ့ၤန့ၢ်ဝဲဒၣ် နတၢ်ဖိတၢ်လံၤသ့ၣ်တဖၣ်န့ၣ် အိၣ်ဝဲဒၣ်ဘုသးန့ၣ် အိၣ်ခံမံၤနီၤ. အဝဲဒၣ် ဆဲလၢပလဲၤပှ့ၤလံာ်ပှ့ၤလီၤတၢ်တဖျၢၣ်န့ၣ် အဟုသးလၢာ်နီၤ. အဃိသတးဒီးန့ၣ်ဒီး အဝဲဒၣ်ပဘၣ်ပှ့ၤက့ၤဟုသးခံမံၤနီၤ. လၢကိးဝဲဒၣ် แตงโม န့ၣ် အတဲ 10, မ့ၢ်ဘျီန့ၣ်လၢ မၢလံၣ်ထီၣ်တခါန့ၣ် အတဲ 10, ဝံၤဘျီန့ၣ် ပှ့ၤဒီးသိခံဖၣ် ဝံသးစူၤသရၣ်မုၣ်, သိတၢ်တခါအံၤအိၣ်ခံဖၣ် အဝဲတဖၣ်လဲၤပလီၢ်အိၣ်လၢ သိခံဖၣ်နီၤ. ဒီးညၣ်ဒၢ အဖျၢၣ် 100 နီၤ, ဒီးခီနီဃ့ဧါ မတၤဒ်လဲၣ် ပကိးဝဲဒၣ်တၢ်တခါန့ၣ် ဝံၤဘျီဒီးပဲဘီနီၤ. ပှ့ၤတၢ်လၢာ်ခဲလၢာ်န့ၣ် တကလး 40,000, 40,000 နီၤ. ပှၤဆှၢဃီၤတၢ်မၤစၢၤတဘျီညါအံၤန့ၣ် ဆှၢဃီၤဝဲဒၣ်စ့တကလးယဲၢ်မၢနီၤ, တကလး 40,000, 40,000, 40,000 အဃိသတးဒီးအိၣ်တ့ၢ်က့ၤဝဲဒၣ်ယဲၢ်ပီဒီး 60 န့ၣ်ဒီး အဝဲယဟ့ၣ်မၤစၢၤက့ၤဝဲဒၣ်ပှၤမီတကါနီၤ လၢအဟဲတီဆှၢပှၤတဂၤနီၤ အသိပှ့ၤန့ၣ်လီၤ. အဃိသတးဒီးန့ၣ်ဒီး တနံၤညါအံၤခီန့ၣ် ပှၤလၢအမၤစၢၤတၢ်န့ၣ် ပကိးဝဲဒၣ်လၢ Admin နီၤ Global Karen အဝဲဒၣ်ကဲဝဲပှၤကညီအ business တခါနီၤ လၢကီၢ်အမဲရကၤ. အဃိသတးဒီးပစံးဘျုးစံးဖှိၣ်ဘၣ်သုဒိၣ်မးနီၤ လၢသုတၢ်မၤစၢၤတဘျီညါအံၤနီၤ ကဒုးကးဝဲဒၣ် ပှၤဖိဒံဖိသၣ်သ့ၣ်တဖၣ်အဂုၤအဂၤနီၤ. ကဲသုသးခုက့ၤဖိဒံဖိသၣ်, နကွၢ်တဲဆၢတၢ်သီၣ်ဆးဆ့တ့ၢ်ဂ့ၤဘၣ်ဘၣ်, တၢ်ဒ်ဘၣ်ဘၣ်သုသးဝံၣ်တၢ်ဘျၣ်အသး, သးဝံၣ်ဘၣ်ယၤ, အပှၤကနၣ်ပှၤကဘၣ်မ့ၢ်ကနၣ်, ယဘၣ်သးနၢ်ဟူညီလံအနီၢ်ကီၢ်န့ၣ်နီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်ဒိၣ်မးန့ၣ်လီၤ. ကဲသရၣ်မုၣ်နဲဒၣ် နကဲပှၤကွၢ်ထွဲ border နီၤ ယဆိကမိၣ်သးလၢ အဝဲဒၣ်လၢတၢ်ကတိၤစံးဘျုးစံးဖှိၣ်က့ၤဒီး ယဆိကမိၣ်သးယကဘၣ်ဟ့ၣ်လီၤနၤ တၢ်ဆၢကတီၢ်တစဲးဖိနီၤ. အဆိန့ၣ်နီၤ ပသးခုစံးဘျုးကစၢ်ဒိၣ်မးနီၤ, တကးဒံးဘၣ်ပစံးဘျုးသရၣ်နီၤ လၢအဝဲ ဟဲဆီၣ်ထွဲမၤစၢၤပှၤလၢ ဒီးပစံးဘျုးစ့ၢ်ကီးနီၤ Admin Global နီၤ လၢ Karen နီၤ လၢအဝဲသ့ၣ်ဟဲမၤစၢၤပှၤ တၢ်လၢ ပဝဲဒၣ်ဖိဒံဖိသၣ်သ့ၣ်တဖၣ်နီၤ ကအီၣ်ဘၣ်ဝဲတၢ်အီၣ်တၢ်အီလၢတဘျီညါအံၤတီၢ်ပူၤနီၤ ခါဆူညါန့ၣ်နီၤ ပဆၢမုၢ်လၢ်လၢအဝဲသ့ၣ် ကသးအိၣ်မၤစၢၤပှၤအါဒိၣ်န့ၣ်အလီၢ်နီၤ ပစံးဘျုးဘၣ်စ့ၢ်ကီးအဝဲသ့ၣ်တၢ်မၤစၢၤလီၤနီၤ. တၢ်ဘျုး မ့ၢ် အဝဲန့ၣ်မ့ၢ်ဝဲဒၣ်ပသရၣ်မုၣ်လၢကွၢ်ထွဲတၢ်ဖဲအံၤ, ကတိၤမ့ၢ်ဖုၣ်ဘၣ်ဆၣ်သနာ်က့ဒီး ပကနၣ်အီၤလၢအဂ့ၢ်အကျိၤသ့လီၤ. ကျဲတဘိဒီးတဲညီလိၤယံၤတယံၤတကီၢ်ဆၢလၢက့ၢ်ဆီဘၣ်, ဘၣ်ဆၣ်သနာ်က့ဒီး ဘၣ်ဟးဘၣ်တကဲးဖိညါက့ၤ, ယဲဒၣ်တဂၤဒီးယတူၢ်လိာ်ကးကၢယဲအံၤဒီး ယဟးဘၣ်ယၤဖးနးညါက့ၤနီၤ, ဘၣ်ဆၣ်ဟဲတုၤဂ့ၤဂ့ၤဘၣ်ဘၣ်န့ၣ်လီၤ. ကဲ အဝဲဒၣ်ယဲဒၣ်ယဘၣ်သးနၢ်ဟူတၢ်သးဝံၣ်လံ. ကဲ မၤပျးဝဲနီတယုၢ်မး ကနၣ်ပျးဝဲထံ အဝဲဒၣ်တတဲဆိဘၣ်စၢၤ သရၣ်မုၣ်လၢပကနၢ်ဟူပှၤဖိသၣ်တၢ်သးဝံၣ်ဘၣ်နီၤ, တၢ်ခံသၢနံၤဟဲခွဲးဟူးကပျၢ်အီၤကနၣ်လီၤ. ကဲ အဝဲအံၤနီၤ မ့ၢ်ဝဲဒၣ်ဖိဒံဖိသၣ်သ့ၣ်တဖၣ်လီၤ. အဲၣ်လီၤခံဂ့ၤမးနီၤ, ပှၤသ့ၣ်တဖၣ်အံၤ ကန့ၣ်ခီန့ၣ် အမိၢ်ပၢ်အိၣ်မ့ၢ်တအိၣ်ဘၣ်ခီလဲၣ်. အိၣ်တနီၤမိၢ်ပၢ်အိၣ် တနီၤမိၢ်ပၢ်တအိၣ်ဘၣ်. တနီၤမိၢ်ပၢ်တအိၣ် ဘၣ်မနုၤလဲၣ်ဒီး မိၢ်ပၢ်မၤစၢၤဝဲသ့ၣ်လၢ အဝဲဒၣ်ပတဲဒ်ဒီး အိၣ်ယံၤတနီၤဒ်ဧါ ဘၣ်ကီၢ်ကၠိဒီးယံၤ, န့ၣ်မ့ၢ်တနီၤမိၢ်ဖံးအီၣ်မၤအီၣ်လၢ မိၢ်ပၢ်ဝဲဘၣ်လီၢ်စးအိၣ်န့ၣ်. ခီပညီန့ၣ်လၢတဂၤတၢ်လိၣ် လၢဖိသၣ်တဂၤဒီးတဂၤတၢ်လိၣ်တၢ်ဆှါန့ၣ်ဒီး တလီၤဆီ တလီၤဂာ်လိာ်သးဘၣ်, လီၤဆီဒၣ်ဝဲတဂၤဒီးတဂၤစုာ်စုာ်န့ၣ်လီၤ. ကဲ ပဘၣ်သးနၢ်ဟူတၢ် ပကဒုးနၢ်ဟူအဝဲဒၣ် Admin Global Karen ပှၤလၢအမၤစၢၤပှၤသ့ၣ်တဖၣ်, ဒ်သိးဒၣ်သုဝဲသ့ၣ်တဖၣ်န့ၣ်ဒီး ကသူၣ်ကဖဲသးကဖီထီၣ်မးနီၤ, လၢခံန့ၣ်ဒီး မ့ၢ်သးကညီၤပှၤန့ၣ်ဒီး ပကဘၣ်ဘုးမ့ၢ်ဘုးသးဒံး, ဘုးသးတဲ 20 န့ၣ် မ့ၢ်ကဘၣ်ပှဲၤသီလဲၣ်ဒုးတဲတဘၣ်ဘၣ်. ကဲ ကစးထီၣ်ဃီအံၤ, ပှၤလၢအသးဝံၣ်ဘၣ်သ့ၣ်တဖၣ်မၤမ့ၢ်ဒိၣ်က့ၤဖိနီၤ, ယဲဒၣ်ယဘၣ်သးနၢ်ဟူလၢတၢ်ကလုၢ်ဒိၣ်ကံလၢ ယစံးဘျုးက့ၤနၤ, လၢနတ့လီၤယၤ, နလုၢ်အီၣ်လုၢ်အီယၤကိးနံၤ, နမ့ၢ်ပှၤသ့ၣ်ညါယၤ, ယွၤဧၢ ယ တၢ်ဘျုး, မ့ၢ်ကတၢၢ်တဲကုကဲးဖိ ပှၤတဆၢပှၤကလုၢ်ဖးမုာ်ညါနၤနီၤ, ယသးဝံၣ်မ့ၢ်ဘၣ် ယကမၤပှၤလၢပှၤကျါတကဲးဖိ, တၢ်သးဝံၣ်ဘၣ်ဘၣ် ယမၤသီၣ်ကလုၢ်တဘူၣ်ဘၣ် ခဲကီးပှၤဖိဒံဖိသၣ်ကနံၤဘၣ်ဘၣ်ဖုးယၤ, အဃိသတးဒီးန့ၣ် တနံၤညါအံၤခီန့ၣ်ဒီး ယဆိကမိၣ်သးလၢ အဝဲဒၣ်ပကမၤကတၢၢ်က့ၤပတၢ်ဂီၤမူထဲအံၤလီၤ. အဃိသတးန့ၣ် စံးဘျုးစံးဖှိၣ်ဘၣ် Admin Global Karen Business တခါအံၤ လၢပှၤကညီမၤဝဲဒၣ် ဒိၣ်မး လၢသုတၢ်မၤစၢၤတဘျီညါ ဒ်သိးယတဲမုၢ်ကီးန့ၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်လံန့ၣ်လီၤ. ကဲ, ပကတဲသကိးတၢ်ဘျုးတထံၣ် ယကဒွးတၢ်တၢခံသၢနီၤ, တၢ ခံ သၢ, ကဲ, မၤကတၢၢ်တၢ်မူထဲအံၤလီၤ.